ဘၣ်ဒိကနၣ်လံာ်စီဆှံတတီၤ ဒ်သရၣ်လၢကဟ့ၣ်ပှၤတၢ်ကစီၣ်ဃုထၢထီၣ်ဝဲအသိးန့ၣ် ဖျါဖဲဝံယၡါယၤဆၢဒိၣ် 58 အဆၢဖိ 11, 12 န့ၣ်လီၤ. ဝံယၡါယၤဆၢဒိၣ် 58 အဆၢဖိ 11 ဒီး 12, ဒီးယွၤကဆှၢနၤတထံၣ်ဃီ, ဒီးကမၤမံနသးလၢတၢ်အလီၢ်ဃ့အပူၤ, ဒီးကမၤဆူၣ်ထီၣ်နဃံနကွဲ, ဒီးနကမၤသးဒ်တၤသၣ်အလီၢ်ဘၣ်စီၣ်အသိး, ဒီးဒ်ထံထီၣ်ပၢၢ်တပူၤလၢအထံတလီၤသံးဘၣ်အသိးန့ၣ်လီၤ. ဒီးပှၤလၢအဟဲထီၣ်လၢနၤတဖၣ် ကမၤက့ၤတၢ်အလီၢ်အိၣ်သယုၢ်တဖၣ်, နကမၤက့ၤတၢ်အခီၣ်ထံးတဖၣ်ဘၣ်ဃးဒီးပှၤအါစိၤ, ဒီးတၢ်ကကိးနၤလၢပှၤမၤက့ၤတၢ်ဘၢၣ်ဖျိ, ဒီးပှၤမၤက့ၤကျဲဧိၤကပူၤဧိၤ, ဒ်သိးပှၤကအိၣ်ကဆိးလီၤ. တၢ်ဘျုး. တဟါညါအံၤ ပှၤကဟ့ၣ်ဂံၢ်ဟ့ၣ်ဘါဝဲဒၣ်မ့ၢ်ဝဲ သရၣ်ဂ့ၢ်ကပီၤန့ၣ်လီၤ. သရၣ်အံၤမ့ၢ်သရၣ်တဂၤလၢအသိၣ်လိတၢ်လၢလံာ်စီဆှံကၠိန့ၣ်လီၤ. အခဲအံၤ ပကွဲမုာ်ဘၣ်အီၤ ဒ်သိးကဟ့ၣ်ပှၤ ကစၢ်ယွၤအကလုၢ်ကထါ, ကလူးအီၣ်လူးအီပှၤလၢကစၢ်ယွၤအကလုၢ်ကထါန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးဖးဒိၣ်မးလၢ ဟ့ၣ်ပှၤတၢ်ခွဲးတၢ်ယာ်လၢပကပာ်ဖှိၣ်ထီၣ်ပသး, ရ့လိာ်မုာ်လိာ်သကိးပသး, ဒီးယနီၢ်ကစၢ်ဒၣ်ယဲ ယစံးဘျုးဘၣ်ကစၢ်အဘျုးဖးဒိၣ်မး လၢဟ့ၣ်ဒံးယၤတၢ်ခွဲးတၢ်ယာ်လၢတဟါညါအံၤ ဒ်န့ၣ်အသိး စံးဘျုးဘၣ်စ့ၢ်ကီး ခိၣ်နၢ်သ့ၣ်တဖၣ် လၢအကွဲမုာ်ယၤလၢတဟါညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးသး လၢကစၢ်ယွၤကလုၢ်ကထါအဂီၢ်န့ၣ်လီၤ. တၢ်လၢတီသူၣ်လုၢ်တၢ်အိၣ်ဖှိၣ်န့ၣ် လၢညါခါအပူၤကွံာ် 15 နံၣ် ဘျဲၣ်ဘျဲၣ်ခါဘၣ်နီၤ ယဟဲလီၤဘၣ်တၢ်သိၣ်လိဖဲအံၤ, ဒီးယဘၣ်ထွဲဒီးတၢ်အိၣ်ဖှိၣ် ပကတဲဒ်လဲၣ် ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤနီၤ ဖဲန့ၣ်အခါ ယဟဲဒီးသိၣ်လိဘၣ်တၢ်လၢတၢ်ကိၢ်ခါဘၣ်နီၤ 2 နံၣ်ဘၣ်နီၤ အဃိသတးဒီး မ့ၢ်တၢ်ဒုးသ့ၣ်နီၣ်ထီၣ်က့ၤယၤ တၢ်ဂ့ၢ်သ့ၣ်တဖၣ်လၢပလဲၤခီဖျိဘၣ် ဒ်န့ၣ်အသိး မ့ၢ်တၢ်သူၣ်ခုသးခုလၢ န့ၢ်ဘၣ်ဒံးတၢ်ခွဲးတၢ်ယာ်လၢကမၤသကိးဘၣ်တၢ် ဒီးတဟါညါအံၤ လၢဟ့ၣ်ဂံၢ်ဟ့ၣ်ဘါလိာ်သကိးသးလၢကစၢ်ယွၤအကလုၢ်ကထါန့ၣ်လီၤ. ဒ်ပသ့ၣ်ညါအသိး ပကွၢ်ကဒါက့ၤ တၢ်လဲၤခီဖျိလၢပလဲၤခီဖျိဘၣ်လၢဘူးကတၢၢ် 2025 နံၣ်, ဒီးပမ့ၢ်ကွၢ်န့ၣ် တၢ်အိၣ်သးလၢပခိၣ်ပဃၢၤဝးဝးသ့ၣ်တဖၣ်န့ၣ် အါစုအါဘျီပှဲၤဝဲဒီး တၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ဝဲဒၣ်, တၢ်တမုာ်တခုၣ်သ့ၣ်တဖၣ်အိၣ်ဝဲဒၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်. အဃိသတးဒီး တဘျီတခီၣ်န့ၣ် ပကွၢ်ကဒါက့ၤ တၢ်လၢပလဲၤခီဖျိသ့ၣ်တဖၣ်အပူၤန့ၣ် ပကစံးဘျုးယွၤအဂီၢ်န့ၣ် တၢ်ကီတၢ်ခဲသ့ၣ်တဖၣ် တၢ်တံာ်တာ်သ့ၣ်တဖၣ်အိၣ်ဝဲဒၣ်ဘၣ်နီၤ. သနာ်က့ တနံၤညါအံၤ အလီၢ်အိၣ်လၢပကွၢ်ကဒါက့ၤပတၢ်လဲၤခီဖျိသ့ၣ်တဖၣ် ဒီးအလီၢ်အိၣ်လၢပကစံးဘျုးကစၢ်ယွၤလီၤ. ပှၤတနီၤနီၤဒုးကတဲဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်, တၢ်လဲၤခီဖျိသ့ၣ်တဖၣ်အိၣ်ဒံး, ဒီးပကစံးဘျုးယွၤကသ့ဒ်လဲၣ်. နီၢ်နီၢ်တခီန့ၣ် တၢ်လၢတၢ်စံးဘျုးယွၤန့ၣ် တမ့ၢ်လၢတၢ်အိၣ်သးသ့ၣ်တဖၣ် တသန့ၤထီၣ်အသးလၢတၢ်အိၣ်သးတၢ်မၤအသးသ့ၣ်တဖၣ်အဖီခိၣ်ဘၣ်. ပတၢ်လဲၤခီဖျိသ့ၣ်တဖၣ်ပကွၢ်ဒီးတၢ်ခဲလၢာ် လဲၤသးဘျ့ဘျ့ဆှီဆှီ မးပစံးဘျုးကစၢ်ယွၤတမ့ၢ်ဘၣ်. တၢ်စံးဝဲဒၣ်တဘျီ လၢ England မ့ၢ်နီၤ လၢ Puritan Church န့ၣ် အဝဲသ့ၣ် အတၢ်တဲဖိအိၣ်တခါဘၣ်နီၤ ပၢ်ဒီးဖိခွါခံဂၤန့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အိၣ်ဒီးဝဲဒၣ်လၢတဂၤတဝ့ၢ်, ဒီးအဝဲသ့ၣ်တဖၣ်န့ၣ် မ့ၢ်ကဟဲလၢအပၢ်အဝ့ၢ်ဆိၣ်လၢတၢ်ဒ့ဆၢယံၤ, မ့ၢ်ကလဲၤလၢအဖိခွါအိၣ်တၢ်အဝ့ၢ်ဆိၣ်လၢတၢ်ဒ့ဆၢယံၤဘၣ်နီၤ. ဆိုတော့ အဝဲသ့ၣ်တဖၣ်န့ၣ် ကတဲာ်ပီၣ်တၢၣ်ပီလိာ်သးလၢကထံၣ်လိာ်သးလၢတၢ်ဘၢၣ်စၢၤ, ဒီးဒ်အဝဲသ့ၣ်သ့ၣ်စၢဖးကတီၢ်အသိးန့ၣ် အဝဲသ့ၣ်ဟဲဒီးအဝဲသ့ၣ်ထံၣ်လိာ်သးလၢတၢ်ဘၢၣ်စၢၤဝ့ၢ်, ဒီးဖဲအဝဲသ့ၣ်ထံၣ်လိာ်သးအခါန့ၣ် အဖိခွါန့ၣ်တဲဘၣ်အပၢ်, ပၢ်ဧၢ, ယအဲၣ်ဒိးစံးဘျုးကစၢ်ယွၤ, ယဟဲလၢကျဲန့ၣ် ယကသ့ၣ်န့ၣ် အခီၣ်တလံာ်သၢဘျီ, အဝဲသ့ၣ်ဘၣ်ဟဲဝဲဒၣ်လၢကစၢၢ်ကဆူးကျါ, ကစၢၢ်ကဆူးကျါဒီး အဝဲတဲဝဲဒၣ် ယကသ့ၣ်န့ၣ် အခီၣ်တလံာ်သၢဘျီ, ဘၣ်ဆၣ်သနာ်က့ ယတတုၤလၢတၢ်ဟးဂီၤဘၣ်, ယဟဲတုၤဘၣ်ဂ့ၤဘၣ်အဃိ ယစံးဘျုးကစၢ်ယွၤလီၤ. ဒ်ဖဲန့ၣ်အခါ အပၢ်စ့ၢ်ကီးတဲဝဲဒၣ် ဖိခွါဧၢ, ပၢ်စ့ၢ်ကီးအဲၣ်ဒိးစံးဘျုးက့ၤကစၢ်ယွၤ, ယဟဲလၢကျဲန့ၣ် ယကသ့ၣ်န့ၣ် အခီၣ်တတလံာ်နီတဘျီဘၣ်. အဃိသတးဒီး ယစံးဘျုးက့ၤကစၢ်ယွၤလီၤ. အဃိသတးဒီးပဝဲသ့ၣ်တဖၣ် ပကွၢ်ကဒါက့ၤပတၢ်လဲၤခီဖျိန့ၣ် တနီၤနီၤန့ၣ် ပတၢ်လဲၤခီဖျိပူၤန့ၣ် ပကသ့ၣ်သ့ၣ်တဖၣ်ဒီးအခီၣ်ကတလံာ်လီၤ. ဘၣ်ဆၣ်သနာ်က့ ကသ့ၣ်သ့ၣ်တဖၣ်န့ၣ် ဂဲၤဆၢထၢၣ်က့ၤ ဒီးဟဲတုၤလၢမုၢ်မဆါတနံၤညါအံၤ ပဝဲတနီၤနီၤဒ်ပကသ့ၣ်သ့ၣ်တဖၣ်န့ၣ် အခီၣ်တတလံာ်ဘၣ်. တၢ်လဲၤခီဖျိသ့ၣ်တဖၣ်န့ၣ် ဘျ့ဝဲဆှီဝဲလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ မုၢ်တနံၤညါအံၤန့ၣ် ပဟဲတုၤဘၣ်ဝဲ လၢတၢ်ဆၢကတီၢ်နၣ်ရံၣ်ခဲအံၤ ထဲဒၣ်လၢကစၢ်ယွၤအဘျုးအဖှိၣ်လီၤ. အဃိသတးဒီး တၢ်လၢတၢ်စံးဘျုးယွၤန့ၣ် မ့ၢ်ဒၣ်လၢပကသ့ၣ်နီၣ်ထီၣ်က့ၤလၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ် တမ့ၢ်ထဲလၢပဂံၢ်ပဘါ ပစိပကမီၤဒၣ်ပဝဲဘၣ်. ပသုတပာ်ထီၣ်ထီလီၤပသးလၢ ပတၢ်လဲၤခီဖျိအပူၤန့ၣ် တၢ်ဝဲအံၤန့ၣ်မ့ၢ်ဒၣ်လၢ ယလဲၤခီဖျိလၢယဂံၢ်ဘါအဃိ ယတၢ်မၤနၢၤဒၣ်ဝဲအဃိတဂ့ၤန့ၣ် အဝဲန့ၣ်မ့ၢ်တၢ်ဟ့ၣ်ပလီၢ်ပှၤလီၤ. အဃိသတးဒီး လံာ်စီဆှံလီၢ်လံၤပူၤန့ၣ် ပမ့ၢ်ကွၢ်က့ၤဝဲဒၣ်န့ၣ် ကစၢ်ယွၤန့ၣ် သိၣ်က့ၤသီက့ၤပှၤအံၣ်စရ့လးဖိသ့ၣ်တဖၣ်လၢ ကသ့ၣ်နီၣ်ထီၣ်ကစၢ်ယွၤထီဘိ, ဒီးလၢအတၢ်လဲၤခီဖျိသ့ၣ်တဖၣ်အပူၤန့ၣ် သုတပာ်ထီၣ်ထီအသးတဂ့ၤ. အဝဲန့ၣ်မ့ၢ်တၢ်လၢအကါဒိၣ်န့ၣ်လီၤ. ယဲၢ်မိၤၡ့အဆၢဒိၣ် 8 အဆၢဖိ 11 န့ၣ် စံးဝဲဒၣ်, ပလီၢ်နသးဒ်သိးနသုတသးပ့ၤနီၣ်ယွၤနကစၢ် လၢနတတိၢ်န့ၢ်ဘၣ်အတၢ်မၤလိာ် ဒီးအတၢ်စံၣ်ညီၣ်လၢယမၤလိာ်နၤလၢမုၢ်မဆါတနံၤညါအံၤ တဂ့ၤန့ၣ်တက့ၢ်. အဃိသတးဒီး အလီၢ်အိၣ်လၢပသုတသးပ့ၤနီၣ်ကစၢ်ယွၤလၢအဆှၢခီဖျိပှၤ, ပကသ့ၣ်နီၣ်ထီၣ်က့ၤကစၢ်ယွၤလၢအမၤစၢၤပှၤ, ပကသ့ၣ်လၢပလဲၤခီဖျိသ့ၣ်တဖၣ်အံၤ လဲၤခီဖျိဝဲဒ်လဲၣ်ဒ်လဲၣ်ဂ့ၤန့ၣ် အလီၢ်အိၣ်လၢပကသ့ၣ်ညါစံးဘျုးက့ၤကစၢ်ယွၤအဘျုးအဖှိၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ဖဲပစံးဘျုးက့ၤကစၢ်ယွၤအဘျုးအဖှိၣ်ဝံၤန့ၣ် ပကအိၣ်ဒီးဂံၢ်ဘါအသီ လၢပကလဲၤတၢ်ဆူမဲာ်ညါလၢကစၢ်ယွၤအဂီၢ်, ပကအိၣ်ဒီးတၢ်ဟ့ၣ်လီၤပှၤမူဒါ, တၢ်ဟံးန့ၢ်မူဒါသ့ၣ်တဖၣ်အါထီၣ်လၢပကမၤကစၢ်ယွၤအတၢ်မၤအဂီၢ်န့ၣ်လီၤ. ပစံၣ်ညီနုၢ်လၢ ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိလီၤ. ကစၢ်ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိအသိးန့ၣ် ပဝဲသ့ၣ်တဖၣ်စ့ၢ်ကီးအလီၢ်အိၣ်လၢ ပကဘၣ်မၤတၢ်အဒိၣ်အမုၢ်သ့ၣ်တဖၣ်လၢကစၢ်ယွၤအဂီၢ်န့ၣ်လီၤ. အဃိသတးဒီး ဟါဒီးတနံၤခဲအံၤန့ၣ်န့ၣ် သးအိၣ်ဟ့ၣ်ဂံၢ်ဘါလိာ်သကိးသးလၢတၢ်နီၤဖးဖိခံဘီန့ၣ်လီၤ. တၢတဘီန့ၣ် ကတဲာ်ကတီၤနသး, ကတဲာ်ကတီၤနသး ဒ်ဖၢမုၢ်ကၢၣ် ပသရၣ်မုၣ်ဖးဖျါထီၣ်လံာ်စီဆှံအသိး လံာ်ယၡါယၤအဆၢဒိၣ် 58 အတၢ်အိၣ်သး ပမ့ၢ်ဖးကွၢ်ဖဲန့ၣ်န့ၣ် အဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်လံာ်စီဆှံအတၢ်လဲၤခီဖျိမ့ၢ်နီၤ. ဖဲန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် အိၣ်ဝဲဒၣ်လၢထံကီၢ်လၢ အဘၣ်ကီဘၣ်ခဲမ့ၢ်နီၤ. ပမ့ၢ်ဘၣ်တဲန့ၣ် အဝဲသ့ၣ်တဖၣ်န့ၣ် ဖဲ BC 586 န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်တၢ်ဟဲမၤနၢၤအီၤလၢပှၤဘၤဘူလိၣ်ဖိသ့ၣ်တဖၣ်, အံၣ်စရ့လးအဝ့ၢ်လၢအမ့ၢ်ဝဲဒၣ်ဝ့ၢ်ယရူၤၡလ့ၣ်န့ၣ် ဘၣ်တၢ်မၤလီၤပှီၢ်အီၤ, ဝ့ၢ်ယရူၤၡလ့ၣ်အတၢ်လုၢ်ဟံၣ်န့ၣ် ဘၣ်တၢ်မၤဟးဂီၤအီၤ, ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်စိာ်မၢကဲကုၢ်အီၤ, ပှၤအံၣ်စရ့လးဖိတနီၤနီၤန့ၣ် ပှၤက့ၤကိးက့ၤအီၤလၢဘၤဘူလိၣ်, ပှၤအံၣ်စရ့လးဖိတနီၤနီၤန့ၣ် အိၣ်တ့ၢ်ဝဲဒၣ်လၢ ပကတဲလၢဝ့ၢ်ယရူၤၡလ့ၣ်အတၢ်လီၤပှီၢ်သ့ၣ်တဖၣ်အကျါ, ပှၤအံၣ်စရ့လးဖိတနီၤနီၤန့ၣ် ဘၣ်ဃ့ၢ်ဟးထီၣ်ဝဲဒၣ်လၢအဲၤကူပတူး, အဃိသတးဒီး ပှၤအံၣ်စရ့လးဖိလီၤပြံလီၤပြါ, ဘၣ်ဆၣ်သနာ်က့လၢခံလီၢ်ခံဖဲ Persian period မ့ၢ်နီၤ, ပၤရၣ်အဘီအမုၢ် ဟဲက့ၤဒိးဘၢက့ၤတၢ်အဆၢကတီၢ်ဖဲ BC ဘၣ်တဲလၢ 538 စးထီၣ်ဖဲ 538 န့ၣ်ဒုး အဝဲသ့ၣ်တဖၣ်န့ၣ် န့ၢ်ဘၣ်တၢ်ခွဲးတၢ်ယာ်လၢကဟဲက့ၤဝဲဒၣ်လၢဝ့ၢ်ယရူၤၡလ့ၣ် လၢကဟဲသူၣ်ထီၣ်ဘှီထီၣ်က့ၤအဘီအမုၢ်မ့ၢ်နီၤ. အဃိသတးဒီး ပထံၣ်ဘၣ်ဝဲဒၣ်လၢအဝဲသ့ၣ်ဟဲက့ၤဝဲဒၣ်လီၤ. ဟဲက့ၤဝဲဒၣ် ဘၣ်ဆၣ်သနာ်က့ တၢ်လၢပဘၣ်သ့ၣ်ညါ ဖဲအဆၢကတီၢ်ဝဲန့ၣ် Persian period မ့ၢ်နီၤ, ပၤရၣ်အဘီအမုၢ်န့ၣ် ဒိးဘၢဝဲဒၣ်လၢ ပကတဲလၢ Ancient Near East မ့ၢ်နီၤ, တၢ်လီၢ်ဝဲန့ၣ်ဖးလဲၢ်အံၤနီၤ. ပမ့ၢ်ကွၢ်န့ၣ် မုၢ်မဆါတနံၤညါအံၤ Europe နီၤ, Europe ပတဲလၢစးထီၣ်လၢ Greece တကပၤ တဆီဘၣ်တဆီ Turkey ဒီးလၢ Middle East တကပၤ တုၤလီၤလၢ India တကပၤအထံးန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် Persian Empire မ့ၢ်နီၤ. လၢအဝဲန့ၣ်အကျါမး Judea နီၤ, ယူဒၤအကီၢ်န့ၣ်မ့ၢ်ဝဲဒၣ်ကီၢ်ဆံးဆံးဖိလီၤ. ပကတဲလၢ အဘီအမုၢ်ဒီတဘ့ၣ်ညါအကျါန့ၣ် province ဖိဝဲန့ၣ်န့ၣ် မ့ၢ်ဒၣ်တၢ်လီၢ်လၢအဆံးဆံးဖိ ဒီးတကးဒံးဘၣ် တၢ်လီၢ်လၢအဖှီၣ်ယာ်ကတၢၢ် တၢ်လီၢ်လၢ ပကတဲလၢအတၢ်မနုၤမးတအိၣ်ဘၣ်နီၤ. ဖဲန့ၣ်ဆၢကတီၢ်ခါန့ၣ် ပှၤယူဒၤဖိသ့ၣ်တဖၣ်န့ၣ် ဘၣ်ဟဲက့ၤဝဲဒၣ်လၢဝ့ၢ်ယရူၤၡလ့ၣ်, ဖဲန့ၣ်ဆၢကတီၢ်ခါ အိၣ်ဒၣ်ထဲလၢတၢ်လီၤမုၢ်လီၤဖှီၣ်သ့ၣ်တဖၣ်လီၤ. အိၣ်ဒၣ်ထဲလၢတၢ်ဟးဂူာ်ဟးဂီၤသ့ၣ်တဖၣ်အိၣ်လီၤ. ဖဲန့ၣ်ပှၤလၢအခိၣ်ဃၢၤဝါဝါသ့ၣ်တဖၣ်န့ၣ် နံၤဘၣ်ဖးလဲဝဲသ့ၣ်, ဒီးထံၣ်အံၤထံၣ်ဆံးဝဲသ့ၣ်, စံးအၢစံးသီဝဲသ့ၣ်. ပမ့ၢ်ကွၢ်လၢ အိၣ်ကွၢ်လၢအဝဲသ့ၣ်အလီၢ်န့ၣ် ကအိၣ်ဒီးတၢ်သူၣ်လီၤဘှံးသးလီၤတီၤသ့ၣ်တဖၣ်လီၤ. မုၢ်လၢ်ဝဲလၢ ကဟဲက့ၤဒီးသူၣ်ထီၣ်ဘှီထီၣ်က့ၤဝ့ၢ်ယရူၤၡလ့ၣ် သနာ်က့ တၢ်လၢအအိၣ်ခိးပာ်စၢၤအဝဲသ့ၣ်န့ၣ် မ့ၢ်တၢ်လၢအလီၤမုၢ်လီၤဖှီၣ် တၢ်ဟးဂူာ်ဟးဂီၤသ့ၣ်တဖၣ်လီၤ. ကပှဲၤဝဲဒၣ်ဒီးတၢ်မၤ တၢ်ကတိၤဆါအဝဲသ့ၣ် ဒီးအဝဲသ့ၣ်အတၢ်တူၢ်ဘၣ်ကအိၣ်ဒ်လဲၣ်န့ၣ် ပနၢ်ပၢၢ်သ့လီၤ. တၢ်အိၣ်သးဒ်အံၤအပူၤန့ၣ် ကစၢ်ယွၤစံးဘၣ်ဝဲသ့ၣ်လၢ လံာ်စီဆှံတဲဝဲဒၣ်လၢ ဒီးယွၤကဆှၢနၤတထံၣ်ဃီ, ဒီးကမၤမံနသးလၢတၢ်အလီၢ်အဃ့ပူၤ, ဒီးကမၤဆူၣ်ထီၣ်နဃံနကွဲၤ. အဃိသတးဒီး အဝဲသ့ၣ်န့ၣ် ကစၢ်ယွၤကဆှၢဝဲသ့ၣ်တထံၣ်ဃီ, ကစၢ်ယွၤကလဲၤတၢ်ဒီးအဝဲသ့ၣ်, ကစၢ်ယွၤကမၤမံအဝဲသ့ၣ်အသးလၢတၢ်အလီၢ်အဃ့ပူၤ, တၢ်ခဲအံၤအဝဲသ့ၣ်အိၣ်ဘၣ်ဝဲဒၣ် ဟဲက့ၤထံၣ်ဘၣ်ဝဲဒၣ်န့ၣ် မ့ၢ်ဝဲဒၣ်တၢ်လၢအလီၢ်, တၢ်လီၢ်အဃ့ဘၣ်နီၤ, တၢ်လီၢ်လၢအဃ့ထီ, တၢ်မနုၤမး ပကတဲလၢ တကဲထီၣ်ကဲထီအလီၢ်ဘၣ်. ဘၣ်ဆၣ်သနာ်က့ကစၢ်ယွၤကမၤမံအသး, တကးဒံးဘၣ် ကစၢ်ယွၤကမၤဆူၣ်ထီၣ်အဃံကွဲၤ, တကးဒံးဘၣ် လံာ်စီဆှံစံးဝဲဒၣ်လၢ နကမၤသးဒ်တၤသၣ်အလီၢ်ဘၣ်စီၣ်အသိး, ဒီးဒ်ထံထီၣ်ပၢၢ်တပူၤလၢအထံတလီၤသံးဘၣ်အသိးန့ၣ်လီၤ. ကစၢ်ယွၤဟ့ၣ်ဘၣ်အဝဲသ့ၣ်, သုဟဲက့ၤဒ်အံၤသနာ်က့, သုကမၤသုသးဒ်တၤသၣ်အလီၢ် garden လၢပကတဲလၢ ဘၣ်စီၣ် လၢတၢ်လီၢ်ဃ့ပူၤ, သုအိၣ်လၢတၢ်လီၢ်ဃ့ပူၤသနာ်က့, သုကမ့ၢ်ဒ် garden တၤသၣ်အလီၢ်လၢအဘၣ်စီၣ် ဒီးထံထီၣ်ပၢၢ်တပူၤလၢအထံတလီၤသံးဘၣ်အသိးန့ၣ်လီၤ. မုၢ်မဆါတနံၤညါအံၤ ပအိၣ်လၢကီၢ်ပယီၤပူၤစ့ၢ်ကီး, ပမ့ၢ်ဆိကမိၣ်ကွၢ်က့ၤန့ၣ် ပတၢ်လဲၤခီဖျိန့ၣ် ဒ်သိးသိးလၢယၡါယၤ 58 ဝဲအသိးလီၤ. ပတအိၣ်မူဘၣ်လၢတၢ်လီၤပှီၢ်လၢ ပကတဲလၢ တၢ်သူၣ်ထီၣ်သ့ၣ်တဖၣ် ဝ့ၢ်သ့ၣ်တဖၣ် လၢပအိၣ်လၢဝ့ၢ်ပူၤအသိးဘၣ်. ဘၣ်ဆၣ်သနာ်က့ ပမ့ၢ်ကွၢ်န့ၣ် ထံကီၢ်တၢ်ပၢတၢ်ပြးသ့ၣ်တဖၣ်န့ၣ် လီၤမုၢ်လီၤပှီၢ်, တၢ်ကူၣ်ဘၣ်ကူၣ်သ့ တၢ်မၤလိမၤဒိးသ့ၣ်တဖၣ်န့ၣ် လီၤမုၢ်လီၤပှီၢ်, ပတၢ်ဖံးတၢ်မၤသ့ၣ်တဖၣ်န့ၣ် လီၤမုၢ်လီၤပှီၢ်ဝဲဒၣ်လီၤ. အဃိသတးဒီး လၢတၢ်သ့ၣ်တဖၣ်အံၤအပူၤန့ၣ်န့ၣ် ပမ့ၢ်ကွၢ်လၢပခိၣ်ပဃၢၤဒီးတၢ်မၤအသးသ့ၣ်တဖၣ်အပူၤဒုး ဘၣ်သ့ၣ်သ့ၣ် တမ့ၢ်လၢပကအဲၣ်ဒိးစံးဘျုးကစၢ်ယွၤ, တမ့ၢ်လၢပကအဲၣ်ဒိး ပကတဲလဲၣ် ပတြၢၤကစၢ်ယွၤလၢအတၢ်မၤဂ့ၤ စံးဘျုးစံးဖှိၣ်က့ၤအီၤဘၣ်. ဘၣ်ဆၣ်သနာ်က့ ပအိၣ်မူလၢမုၢ်မဆါတနံၤညါအံၤန့ၣ် ဒ်ပတဲအသိး တမ့ၢ်လၢတၢ်အိၣ်သးအဖီခိၣ်ဘၣ်. တမ့ၢ်လၢပအိၣ်မူလၢတၢ်အိၣ်သးအဂ့ၤပဂံၢ်ပဘါအဃိဘၣ်. ပအိၣ်မူထဲဒၣ်လၢကစၢ်ယွၤအဃိ, ပအိၣ်မူထဲဒၣ်လၢပဂံၢ်စဲၤလီၤပသးလၢကစၢ်ယွၤအဃိန့ၣ်လီၤ. ဖဲတၢ်ယီၤဃ့ဒီးတၢ်တဘၣ်လီၢ်ဘၣ်စးအဆၢကတီၢ်ဒၣ်လဲာ်န့ၣ် ဖဲပဂံၢ်စဲၤလီၤပသးလၢကစၢ်ယွၤအဃိ, ပပိာ်ကစၢ်ယွၤအကျဲအဃိန့ၣ် လံာ်စီဆှံပာ်ဖျါဝဲလၢ ပကလီၤဂာ်ဒ်တၤသၣ်အလီၢ်လၢအဘၣ်စီၣ်, ဒီးထံထီၣ်ပၢၢ်တပူၤလၢအထံတလီၤသံးဘၣ်န့ၣ်လီၤ. ယနာ်သပှၢ်ကတၢၢ်လၢ မုၢ်မဆါတနံၤညါအံၤ ပတၢ်အိၣ်ဖှိၣ် ပဝဲၤကျိၤ ပကွၢ်ကဒါက့ၤပတၢ်လဲၤခီဖျိန့ၣ် မ့ၢ်ဒၣ် ပအိၣ်မူလၢတၢ်လီၢ်အဃ့ ဘၣ်ဆၣ်သနာ်က့ ကစၢ်ယွၤဒုးမဲထီၣ်သၣ်ထီၣ်ပှၤ, ကစၢ်ယွၤဒုးကဲထီၣ်ပှၤ တၤသၣ်အလီၢ်လၢအဘၣ်စီၣ်, ဒီးကစၢ်ယွၤဒုးကဲထီၣ်ပှၤ ထံထီၣ်ပၢၢ်လၢအတလီၤသံးဘၣ်န့ၣ်လီၤ. အဃိသတးဒီး အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအသ့ၣ်ညါလၢပသူၣ်ပသး, ပကသ့ၣ်ညါလၢတၢ်သူၣ်ခုသးခုဒီးတၢ်စံးဘျုးက့ၤကစၢ်ယွၤနီၢ်နီၢ်န့ၣ် တသန့ၤထီၣ်အသးလၢတၢ်အိၣ်သးသ့ၣ်တဖၣ်ဘၣ်. ဒ်န့ၣ်အသိး ပကသူၣ်က့ၤသီက့ၤ စၢၤသွဲၣ်လၢကဟဲဆူမဲာ်ညါသ့ၣ်တဖၣ်လၢ တၢ်အိၣ်သးတၢ်မၤအသးသ့ၣ်တဖၣ်အံၤ တမ့ၢ်တၢ်လၢ ဒုးကဲထီၣ်တၢ်စံးဘျုးဘၣ်. မ့မ့ၢ်တခီ ကစၢ်ယွၤလၢအမူဝဲတဂၤန့ၣ် မ့ၢ်ဒုးကဲထီၣ်ပှၤလၢတၢ်စံးဘျုး, ကစၢ်ယွၤ ပဘၣ်စံးဘျုးက့ၤကစၢ်ယွၤလၢအဝဲ ဒုးအိၣ်ဆၢထၢၣ်ဂၢၢ်ကျၢၤပှၤ, ဒုးကဲထီၣ်ပှၤထံထီၣ်ပၢၢ်အဃိန့ၣ်လီၤ. တၢ်စံးဝဲဒၣ်တဘျီ တံၤသကိးအိၣ်ခံဂၤဘၣ်, အဝဲသ့ၣ်တဖၣ်န့ၣ်မ့ၢ်ပှၤကျီသ့ၣ်, ဒီးအဝဲသ့ၣ်တဖၣ်န့ၣ် လဲၤကျီသ့ၣ်လီၤ. ပှၤတၢတဂၤန့ၣ် ကျီဝဲဒၣ်သ့ၣ်, အကွၢ်ဝဲဒၣ်, အဝဲအကွါအိၣ်န့ၣ် ကျီဝဲဒၣ် ကျီဝဲဒၣ် ဒီးအဂံၢ်ဘါဆူၣ်, ဘၣ်ဆၣ်သနာ်က့ ကျီဝဲ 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 ယံာ်လီၤယံာ်လီၤဒီး ကျီဝဲသနာ်က့ ကျီဝဲသ့ၣ်န့ၣ် ပကတဲလၢ မၤန့ၢ်ဝဲစှၤလီၤဘၣ်နီၤ, မၤန့ၢ်ဝဲစှၤလီၤ. ဘၣ်ဆၣ်သနာ်က့ အဝဲကွၢ်ဝဲအတံၤသကိးတဂၤန့ၣ်ဒုး, အတံၤသကိးန့ၣ် ကျီ နဲနကျီသ့ၣ် န့ၢ်အါဘၣ်မနုၤလဲၣ်. ဖဲန့ၣ်န့ၣ် အတံၤသကိးသံကွၢ်အီၤ, နဲနကျ့နကွါကစီဒီဧါ, နကျ့နကွါကစီဒီဧါ. တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပကွၢ်တၢ်အဆၢလၢအကဲထီၣ်အသးသ့ၣ်တဖၣ်, ဘၣ်ဆၣ်သနာ်က့ လၢတၢ်မၤအသး တၢ်ကတဲာ်ကတီၤအသးလၢလီၢ်ခံ လၢကဒုးအိၣ်ထီၣ်တၢ်အဆၢသ့ၣ်တဖၣ်အံၤန့ၣ် ပတပာ်သူၣ်ပာ်သးဘၣ်. ဒ်ဖဲမုၢ်ကၢၢ်ပတဲလၢ လၢပကကျ့ပကွါသ့ၣ်တဖၣ် တၢ်အဆၢသ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်အကါဒိၣ်လၢကဒုးကဲထီၣ်တၢ်အဆၢလၢအဂ့ၤသ့ၣ်တဖၣ် ကဒုးမၤဝံၤပတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. မုၢ်မဆါတနံၤညါအံၤ ပအိၣ်မူလၢတၢ်ကီတၢ်ခဲ ပတူၢ်ဘၣ်တၢ်ခဲလၢာ်လီၤ. ဘၣ်ဆၣ်သနာ်က့ တၢ်ဂံၢ်တၢ်ဘါခူသူၣ်လၢပဒိးန့ၢ်ဘၣ်ဝဲဒၣ်န့ၣ် မ့ၢ်ပကတဲာ်ကတီၤပသး ပကျ့ပသးလၢကစၢ်ယွၤအကလုၢ်ကထါ, ဖဲပဟံးန့ၢ်ကစၢ်ယွၤအကလုၢ်ကထါ ဒ ဒီးပကျ့ပသး ပသိၣ်က့ၤသီက့ၤပသးလၢကစၢ်ယွၤအတၢ်မၤလိာ်န့ၣ် ပကလီၤဂာ်ဒီးတၢ်သးလီၤလၢအဘၣ်စီၣ်လၢတၢ်ယီၢ်ဃ့ပူၤ, မ့ၢ်လၢပဂံၢ်အိၣ်စဲၤလီၤပသးလၢကစၢ်ယွၤလၢအမူဝဲကစၢ်ယွၤလၢအဟ့ၣ်ပှၤထံထီၣ်ပၢၢ်တဂၤအဃိန့ၣ်လီၤ. ဒ်န့ၣ်အသိး တၢ်နီၤဖးခံဘီတဘီန့ၣ် မ့ၢ်ဝဲဒၣ် မၤလၢပှဲၤယွၤအတၢ်ကိးဒီးအတၢ်မၤန့ၣ်လီၤ. မၤလၢပှဲၤယွၤအတၢ်ကိးဒီးအတၢ်မၤန့ၣ်လီၤ. ပှၤလၢအတၢ်သးအလီၢ်ဘၣ်စီၣ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်အီၤမူဒါ ဒီးကိးအီၤလၢအတၢ်မၤအဂီၢ်န့ၣ်လီၤ. ပမ့ၢ်ကွၢ်ဖဲလံာ်စီဆှံ အဆၢဖိ 12, ယၡါယၤ 58:12 န့ၣ်, ဒီးပှၤလၢအဟဲထီၣ်လၢနၤတဖၣ်န့ၣ် ကမၤက့ၤတၢ်အလီၢ်တယုၢ်တဖၣ်, နကမၤက့ၤတၢ်အခီၣ်ထံးတဖၣ် ဘၣ်ဃးဒီးပှၤအါစိၤ, ဒီးတၢ်ကကိးနၤလၢပှၤမၤက့ၤတၢ်ဘၢၣ်ဖျိ, ပှၤမၤက့ၤကျဲဧိၤကပူၤဧိၤ ဒ်သိးပှၤကအိၣ်ကဆိးလီၤ. ပှၤလၢဟဲက့ၤဝဲသ့ၣ်တဖၣ်အံၤန့ၣ် ကမ့ၢ်ပှၤသ့ၣ်တဖၣ်လၢကစၢ်ယွၤမၢဝဲသ့ၣ် လၢကဘၣ်ဘှီထီၣ်က့ၤတၢ် rebuilder, ကဘၣ်ဘှီထီၣ်က့ၤတၢ်, ဒီးကစၢ်ယွၤန့ၣ် တတဲဝဲသ့ၣ်လၢ ခဲသုဟဲက့ၤအိၣ်လၢတၢ်လီၢ်လၢအဟးဂီၤဝ့ၢ် အဟးဂီၤအဃိသတးဒီး သုမ့ၢ်ပှၤလၢဘၣ်တၢ်သးပ့ၤနီၣ်အီၤ forgotten one, သုမ့ၢ်ပှၤသ့ၣ်တဖၣ်လၢအတူၢ်ဘၣ်တၢ် victim, ကစၢ်ယွၤတတဲဝဲသ့ၣ်ဒ်န့ၣ်ဘၣ်. သုမ့ၢ် ပကတဲလၢ refugee, ကစၢ်ယွၤတတဲဝဲသ့ၣ်ဘၣ်. ကစၢ်ယွၤန့ၣ် ပာ်န့ၢ်ဝဲသ့ၣ်အမံၤလီၤတံၢ်လီၤဆဲး, ကစၢ်ယွၤဟ့ၣ်ဝဲသ့ၣ်အမံၤလီၤတံၢ်လီၤဆဲးလၢ တၢ်ကကိးနၤလၢ ပှၤမၤက့ၤတၢ်ဘၢၣ်ဖျိ, ပှၤမၤက့ၤကျဲဧိၤကပူၤဧိၤ ဒ်သိးပှၤကအိၣ်ကဆိး. ကစၢ်ယွၤဟ့ၣ်ပှၤသ့ၣ်တဖၣ်အံၤအမံၤလၢ ကကဲဝဲဒၣ် rebuilder, ပှၤလၢအဘှီထီၣ်က့ၤတၢ်န့ၣ်လီၤ. လၢ Japan န့ၣ် အါစုအါဘျီ ပကတဲလၢ တၢ်လၢပထံၣ်ဘၣ်တခါဘၣ်, တၢ်လၢသပၢၤသ့ၣ်တဖၣ်န့ၣ် မ့ၢ်ဟးဂီၤ အါစုအါဘျီလၢတၢ်လီၢ်အဂၤန့ၣ် ပှၤစူးကွံာ်အီၤလီၤ. ဘၣ်ဆၣ် Japan န့ၣ် ကိးဝဲဒၣ်လၢ Kintsugi, Kintsugi pottery, အဝဲသ့ၣ်တဖၣ်န့ၣ် သပၢၤက့လၢသ့ၣ်ဖးသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် သူဝဲဒၣ်ထူသ့ၣ်တဖၣ်ဒီး က့ၤကးက့ၤဝဲဒၣ်ဘၣ်နီၤ, က့ၤကးက့ၤဝဲဒၣ် က့ၤဘှီဂ့ၤက့ၤဝဲဒၣ် သပၢၤက့အဟးဂီၤသ့ၣ်တဖၣ်အံၤလၢထူ, ဒီးခီဖျိလၢအဝဲသ့ၣ်မၤဂ့ၤက့ၤဝဲအဃိသတးဒီး ကဲထီၣ်ဝဲဒၣ် ပကတဲလၢတၢ်လုၢ်ဒိၣ်ပှ့ၤဒိၣ်တခါဘၣ်နီၤ. အဃိသတးဒီးမုၢ်မဆါတနံၤညါအံၤ ပအိၣ်မူလၢကီၢ်ပယီၤဝဲအံၤ ပအိၣ်မူလၢတၢ်အိၣ်သးသ့ၣ်တဖၣ်စ့ၢ်ကီး ပကွၢ်ပခိၣ်ပဃၢၤဝးဝး သပၢၤလၢအဟးဂီၤဟးဂီၤ သပၢၤအက့သ့ၣ်တဖၣ် ကိးအါမးလီၤ. ဖဲန့ၣ်န့ၣ် ကစၢ်ယွၤန့ၣ် အဲၣ်ဒိးလၢပကကဲထီၣ်ထူ ပကကဲထီၣ်ထူလၢအဒုးစဲဘူးက့ၤတၢ်အံၤ မၤဂ့ၤတၢ်က့ၤတၢ်အံၤန့ၣ်လီၤ. အဃိသတးဒီး တအါစုအါဘျီန့ၣ် ကစၢ်ယွၤန့ၣ် အဲၣ်ဒိးလၢပကမ့ၢ်ပှၤသ့ၣ်တဖၣ်လၢအမၤတၢ်, ကစၢ်ယွၤန့ၣ် အဲၣ်ဒိးလၢပကမၤတၢ်. အဃိသတးဒီး ဖဲကစၢ်ယွၤတအဲၣ်ဒိးလၢပကကွၢ်ပခိၣ်ဃၢၤဝးဝးဘၣ်နီၤ, ပခိၣ်ဃၢၤဝးဝးဒီး သုကမ့ၢ်ပှၤသ့ၣ်တဖၣ်လၢကခိးဝဲဒၣ်ကစၢ်ယွၤ ကမၤတၢ်အဆၢကတီၢ် ပကတဲလၢ passive observer ဘၣ်နီၤ, အဝဲသ့ၣ်ကိးလၢ passive observer, ပဆ့ၣ်နီၤခိးကွၢ်တၢ် ကစၢ်ယွၤကမၤတၢ်ခဲလၢာ်, မတၤကဟဲမၤစၢၤပှၤလဲၣ်. အါစုအါဘျီဒ်သိးပတဲလၢ ဒုက္ခသည် ဘၣ်နီၤ, ဒုက္ခသည် န့ၣ် အါစုအါဘျီ မ့ၢ်ဘၣ်ကီဘၣ်ခဲန့ၣ် ဘၣ်ခိးကွၢ်လၢ်ဝဲဒၣ် ကယ်ဆယ်ရေး လၢကဟဲမၤစၢၤတၢ်. အဃိသတးဒီး ကစၢ်ယွၤန့ၣ် ပာ်လီၤပာ်လၢတၢ်လီၢ်တတီၤညါအံၤန့ၣ် တအဲၣ်ဒိးလၢပကကဲထီၣ်ဝဲဒၣ် passive observer, ပှၤလၢအခိးကွၢ်တၢ်လၢတၢ်မၤစၢၤကဟဲတုၤခဲလၢာ်ဒ်န့ၣ်ဘၣ်. ကစၢ်ယွၤန့ၣ်အဲၣ်ဒိးလၢ ပကမ့ၢ် active participant, ပှၤလၢအဟံးန့ၢ်မူဒါ, ပှၤလၢအမၤသကိးတၢ်လၢကစၢ်ယွၤအတၢ်ဖံးတၢ်မၤလၢဟီၣ်ခိၣ်လၢအဟးဂီၤဝဲအပူၤလီၤ. အဃိသတးဒီး တၢ်ကတိၤဖိတဘီတဲဝဲဒၣ် God is not looking for good vessels or silver vessels. He is looking for yielded vessels. အဃိသတးကစၢ်ယွၤန့ၣ် တသးလီဝဲဒၣ်ပှၤလၢအဖျဲးသ့ၣ်တဖၣ်, ပှၤလၢအတၢ်သ့တၢ်ဘၣ်အါ ဒ်န့ၣ်စ့ၢ်ကီးတမ့ၢ်ဘၣ်. ကစၢ်ယွၤန့ၣ် ဃုကွၢ်ဝဲဒၣ်ပှၤလၢအအးလီၤအသး, ပှၤလၢကမၤအတၢ်မၤလီၤ. ကစၢ်ယွၤန့ၣ် တဃုဝဲဒၣ်ပှၤလၢအအိၣ်ဒီးတၢ်သ့တၢ်ဘၣ်ပာ်စၢၤဘၣ်. ကစၢ်ယွၤန့ၣ် ဃုထၢပဝဲသ့ၣ်တဖၣ် ကိးပှၤဝံၤမး ကစၢ်ယွၤန့ၣ် ကတဲာ်ကတီၤပှၤလၢပကမၤအတၢ်လီၤ. မုၢ်မဆါတနံၤညါအံၤ ဘၣ်သ့ၣ်သ့ၣ် ပအိၣ်လၢတၢ်အိၣ်ဖှိၣ်ပူၤ ပှၤဟ့ၣ်ပှၤမူဒါလၢပကဘၣ်ကဲခိၣ်ကဲနၢ်လၢဝဲၤကျိၤအပူၤ လၢတၢ်သိၣ်လိနဲၣ်ယုာ်သ့ၣ်တဖၣ်အပူၤ လၢတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်အပူၤ တဘျီတခီၣ် ပကဆိကမိၣ်ဝဲလၢ အတၢ်ကီတၢ်ခဲအကတီၢ်မး ပကဲဘၣ်ခိၣ်နၢ်, ဘၣ်ဆၣ်သနာ်က့ တမ့ၢ်ဒ်န့ၣ်ဘၣ်. တၢ်ကွၢ်ဆၢၣ်မဲာ်အိၣ်ဆၢကတီၢ်န့ၣ် ပမ့ၢ်ဟ့ၣ်လီၤပသးန့ၣ် ကစၢ်ယွၤ ထံၣ်ပတၢ်ဟ့ၣ်လီၤပသးဒီးကစၢ်ယွၤန့ၣ် မၤအါထီၣ်ပတၢ်သ့တၢ်ဘၣ်သ့ၣ်တဖၣ်သ့ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်ဖဲလံာ်စီဆှံပူၤ ဖဲစီၤနဃ့မယၤ အဝဲကစၢ်ယွၤဟ့ၣ်အီၤမူဒါကဘၣ်က့ၤဘှီထီၣ်က့ၤဝ့ၢ်ယရူၤၡလ့ၣ်အခိၣ်ဒူန့ၣ် အဝဲဟဲက့ၤဝဲလီၤ. ဘၣ်ဆၣ် ကစၢ်ယွၤမၢအဘှီထီၣ်က့ၤတၢ် တဘှီဘၣ်ဝဲ, တမ့ၢ်ထဲအဝဲဘၣ်ဟဲက့ၤဒီးသူၣ်ထီၣ်ဘှီထီၣ်က့ၤတၢ်ဘၣ်. တၢ်မၤတံာ်တာ်အီၤသ့ၣ်တဖၣ်အိၣ်ဝဲဒၣ်, တၢ်ဟဲဒုးအီၤသ့ၣ်တဖၣ်အိၣ်ဝဲဒၣ်. အဃိသတးဒီးအဝဲန့ၣ် အဝဲကဲခိၣ်ကဲနၢ်န့ၣ် ဘၣ်ဒုးတၢ်တခီခီ, လၢတကပၤန့ၣ်ဘၣ်ဖီၣ်စုကဝဲၤဘၣ်ဒုးတၢ်, တခီပၤန့ၣ် ဘၣ်ဘှီတၢ်. အဃိသတးဒီး ပထံၣ်ဘၣ်လၢတဘျီတခီၣ် ကစၢ်ယွၤကိးပှၤလၢ rebuilder လၢပကဘှီထီၣ်က့ၤတၢ်န့ၣ် တမ့ၢ်ထဲလၢပကဟဲဒီး ကဲပကဘှီတၢ် ဘၣ်လီၢ်ဘၣ်စး ညီညီဘှါဘှါဖိ အဒ်န့ၣ်စ့ၢ်မ့ၢ်တမ့ၢ်ဘၣ်ပီၤ. ကစၢ်ယွၤန့ၣ် ဒုးကဲပှၤခိၣ်နၢ်အတၢ်ဖံးတၢ်မၤ, ဟ့ၣ်ပှၤမူဒါလၢတၢ်ကီတၢ်ခဲအကတီၢ်လၢပကဟ့ၣ်လီၤပသးန့ၣ်လီၤ. မုၢ်မဆါတနံၤညါအံၤန့ၣ် ကစၢ်ယွၤတပာ်ပှၤလၢ ပကတဲလၢ တၢ်လီၢ်လၢအမုာ်အခုၣ်, ကစၢ်ယွၤန့ၣ်တပာ်လီၤပှၤလၢ ထံကျိလၢ ယွၤလီၤဝဲဘၣ်. ကစၢ်ယွၤန့ၣ်ပာ်လီၤပှၤလၢ construction site, ကစၢ်ယွၤန့ၣ်ပာ်လီၤပှၤလၢ construction site. ပမူပဒါန့ၣ် ပကဘၣ်ဘှီထီၣ်က့ၤ ဒ်သိးဖဲမုၢ်ကၢၢ်လံာ်စီဆှံတဲ တၢ်ဘၢၣ်ဖျိသ့ၣ်တဖၣ်, ကျဲလၢအဟးဂီၤသ့ၣ်တဖၣ်န့ၣ် ပကဘှီက့ၤ, တၢ်အိၣ်မူလၢအဟးဂီၤသ့ၣ်တဖၣ်န့ၣ် ပကမၤဂ့ၤထီၣ်က့ၤဝဲဒၣ်, တၢ်ဃူတၢ်ဖိးတအိၣ်လီၢ်န့ၣ် ပကဒုးကဲထီၣ်က့ၤတၢ်ဃူတၢ်ဖိး, တၢ်ကူၣ်ဘၣ်ကူၣ်သ့ဟးဂီၤဟးဂီၤအလီၢ်န့ၣ် ပကနီၤဟ့ၣ်တၢ်ကူၣ်ဘၣ်ကူၣ်သ့လၢအိၣ်ဒီးပှၤသ့ၣ်တဖၣ်, လၢတၢ်သူၣ်လီၤဘှံးသးလီၤတီၤအကတီၢ်န့ၣ် ပကမၤမုာ်ထီၣ်က့ၤပှၤဂုၤပှၤဂၤလၢ တၢ်သူၣ်ခုသးခုသ့ၣ်တဖၣ်, ပကမၤမုာ်ထီၣ်က့ၤ ဟီၣ်ခိၣ်လၢအပှဲၤဒီးကစၢ်ယွၤအတၢ်အဲၣ် တၢ်ဃူတၢ်ဖိး အဝဲန့ၣ်န့ၣ် မ့ၢ်ဝဲဒၣ်မုၢ်မဆါတနံၤညါအံၤ ကစၢ်ယွၤဟ့ၣ်ပှၤမူဒါ ဒီးကိးပှၤလၢပကကဲထီၣ် rebuilder သ့ၣ်တဖၣ်န့ၣ်လီၤ. အါစုအါဘျီန့ၣ် လၢမူဒါတၢ်ဖံးတၢ်မၤ ပှၤမ့ၢ်ဟ့ၣ်ပှၤမူဒါလၢပကဘၣ်မၤန့ၣ် ပပျံၤတၢ်မ့ၢ်နီၤ. အခဲအံၤန့ၣ် ဘၣ်သ့ၣ်သ့ၣ်ခိၣ်နၢ်အသီသ့ၣ်တဖၣ် ပကပာ်စီဆှံအီၤ ပကဃုထၢထီၣ်အီၤ ခိၣ်နၢ်အသီသ့ၣ်တဖၣ်အသးပူၤန့ၣ် တၢ်ဝဲအံၤန့ၣ်န့ၣ် မ့ၢ်ယကဘၣ်မၤဒ်လဲၣ်, တၢ်လၢအသးပူၤန့ၣ် တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ အလီၢ်အိၣ်လၢပကအိၣ်ဒီးတၢ်သူၣ်ဒူသးဒူ, တၢ်လၢတၢ်သူၣ်ဒူသးဒူန့ၣ် တမ့ၢ်လၢပတပျံၤတၢ်ဘၣ်. ပသ့ၣ်ညါလၢတၢ်ပျံၤတၢ်ဖုးန့ၣ်အိၣ်ဝဲလီၤ. ဘၣ်ဆၣ်တၢ်အကါဒိၣ်န့ၢ်ဒံးတၢ်ပျံၤတၢ်ဖုးအိၣ်ဝဲဒၣ် လၢအမ့ၢ်ဝဲဒၣ် မူဒါလၢပကဘၣ်မၤလၢပှဲၤ, မူဒါလၢပကဘၣ်မၤလၢကစၢ်ယွၤအဂီၢ်န့ၣ် အကါဒိၣ်န့ၢ်တၢ်ပျံၤတၢ်ဖုးလၢပသူၣ်ပသးန့ၣ်လီၤ. အဃိသတးဒီး အလီၢ်အိၣ်လၢ ဘၣ်သ့ၣ်သ့ၣ် တၢ်အိၣ်ဖှိၣ်ဟ့ၣ်ပှၤမူဒါ ပမၤတသ့ဘၣ်, တၢ်ပကတဲ ပခးတၢ်ဝဲၤကျိၤဟ့ၣ်ပှၤမူဒါ ပမၤတသ့ဘၣ်. ဘၣ်ဆၣ်သနာ်က့ ပတၢ်ပျံၤတၢ်ဖုးအိၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကအးလီၤပသးလၢကစၢ်ယွၤစုပူၤ, ပကဃ့ဘါထုကဖၣ်, ဒီးပကကဲထီၣ်ပှၤလၢအမၤတၢ်အဂ့ၤကတၢၢ်, ပကကဲထီၣ် rebuilder လၢတၢ်ဟးဂူာ်ဟးဂီၤသ့ၣ်တဖၣ်အပူၤ, ကစၢ်ယွၤအဲၣ်ဒိးလၢပကမၤမူထီၣ်က့ၤတၢ်လၢပတၢ်အိၣ်ဖှိၣ်ပူၤလၢပခိၣ်ဃၢၤဝးဝး, အဝဲန့ၣ်မ့ၢ်တၢ်လၢအကါဒိၣ်န့ၣ်လီၤ. အဃိသတးဒီးလၢခံကတၢၢ်န့ၣ် တနံၤညါအံၤ ပမ့ၢ်ကွၢ်လၢပခိၣ်ဃၢၤဝးဝးန့ၣ် ဘၣ်သ့ၣ်သ့ၣ် ပကထံၣ်ဘၣ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ် တၢ်လီၤသးအုးသ့ၣ်တဖၣ်လီၤ. သနာ်က့ မုၢ်မဆါတနံၤညါအံၤ ပတကွၢ်တၢ်လၢ ပှၤလၢအဆ့ၣ်နီၤကွၢ်တၢ်အတၢ်ထံၣ်ဘၣ်. ပတကွၢ်တၢ်လၢပှၤလၢအအိၣ်ဒီးတၢ်သူၣ်ဟးဂီၤသးဟးဂီၤတဂၤအတၢ်ထံၣ်ဘၣ်. ပကကွၢ်တၢ်လၢ architect အတၢ်ထံၣ်, ပကကွၢ်တၢ်လၢပှၤလၢကစၢ်ယွၤအဟ့ၣ်ပှၤမူဒါလၢပကဘၣ်ဘှီထီၣ်က့ၤတၢ်အဂၤအတၢ်ထံၣ်န့ၣ်လီၤ. ပတကွၢ်ထဲတၢ်ဟးဂီၤဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် ပကသ့ၣ်ညါဝဲဒၣ်လၢ တၢ်သ့ၣ်တဖၣ်အံၤန့ၣ် ကစၢ်ယွၤဟ့ၣ်ပှၤမူဒါလၢပကဘၣ်ဘှီထီၣ်က့ၤတၢ်လီၤ. ကစၢ်ယွၤဟ့ၣ်ပှၤမူဒါလၢပကမၤဂ့ၤထီၣ်က့ၤတၢ်လီၤ. တမ့ၢ်ထဲလၢပကတဲလၢပအိၣ်မူဘၣ်လၢ စိၤဆၢကတီၢ်လၢအကီအခဲ, ပမ့ၢ်ဝဲဒၣ်စနစ်ရဲ့သားကောင် လၢစနစ်ဆိုးမှာ ကစၢ်ယွၤပာ်မူပှၤအဃိသတးဒီး ပအိၣ်မူဘၣ်လၢစနစ်ဆိုးပူၤအဃိသတးဒီး ပသူၣ်ဟးဂီၤသးဟးဂီၤတမ့ၢ်ဘၣ်. ပကကွၢ်တၢ်လၢ စနစ်ဝဲအံၤအပူၤ တၢ်ဟးဂူာ်ဟးဂီၤသ့ၣ်တဖၣ်ဝဲအပူၤန့ၣ် ပကမၤဂ့ၤတၢ်မနုၤကသ့လဲၣ်. ပကမၤဂ့ၤတၢ်လၢတၢ်အိၣ်ဖှိၣ်ပူၤမနုၤကသ့လဲၣ်. အဃိသတးဒီး မုၢ်မဆါတနံၤညါအံၤန့ၣ်န့ၣ် အနီၢ်နီၢ်တခီဒုတမ့ၢ်ထဲလၢ ကစၢ်ယွၤကိးပှၤလၢတၢ်အိၣ်ဖှိၣ်တၢ်ဖံးတၢ်မၤ, ခးတၢ်ဝဲၤကျိၤတၢ်ဖံးတၢ်မၤဘၣ်. ကစၢ်ယွၤအတၢ်ကိးပှၤ ကစၢ်ယွၤအတၢ်မၤန့ၣ် မ့ၢ်ဝဲဒၣ်လၢ ဟီၣ်ခိၣ်လၢပအိၣ်ဝဲ community လၢပအိၣ်ဝဲအတၢ်ဂ့ၤတၢ်ဝါလီၤ. ပမၤပတၢ်အိၣ်ဖှိၣ်တၢ်ဖံးတၢ်မၤအသိးန့ၣ် ပမၤပခိၣ်ဃၢၤတၢ်ဖံးတၢ်မၤ အဝဲန့ၣ် မ့ၢ်တၢ်မၤဂ့ၤထီၣ်က့ၤပခိၣ်ဃၢၤဝးဝးလၢကစၢ်ယွၤအတၢ်အဲၣ်ပူၤန့ၣ်လီၤ. အဃိသတးဒီး အလီၢ်အိၣ်လၢပကကွၢ်စိ တၤသးအလီၢ်လၢအဘၣ်စီၣ်လၢကစၢ်ယွၤကဆှၢပှၤန့ၣ်လီၤ. ပကဘၣ်သ့ၣ်ညါလၢကစၢ်ယွၤဟ့ၣ်ပှၤမူဒါ လၢပကဘၣ်မၤဂ့ၤတၢ်လီၤပှီၢ်သ့ၣ်တဖၣ် ဒီးမၤဃံမၤလၤဟီၣ်ခိၣ်လၢပအိၣ်အံၤန့ၣ်လီၤ. လၢခံကတၢၢ်န့ၣ် သးအိၣ်မၤကတၢၢ်က့ၤလၢ လံာ်စီဆှံတတီၤဖျါဝဲဒၣ်ဖဲ 1 ပ့းတရူး အဆၢဒိၣ် 2 အဆၢဖိ 9, မ့မ့ၢ်သုဝဲသ့ၣ်အံၤ သုမ့ၢ်တၢ်အစၢအသွဲၣ်လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်အစီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ် ပှၤလၢအကိးန့ၢ်သု လၢတၢ်ခံးဆူတၢ်ကပီၤလီၤလးအပူၤတဂၤ အတၢ်ဂ့ၤတၢ်ဝါန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢ အသ့ၣ်နီၣ်စံးဘျုးက့ၤကစၢ်ယွၤ, ဒီးပဂံၢ်စဲၤလီၤပသးလၢကစၢ်ယွၤအပူၤ, ကဲထီၣ်ဒ်ထံထီၣ်ပၢၤအသိး ဒ်န့ၣ်အသိး မူဒါလၢပဒိးန့ၢ် မူဒါလၢကစၢ်ယွၤဟ့ၣ်ပှၤန့ၣ် ပကမၤ ဒီးပကမၤဂ့ၤအါထီၣ်က့ၤ တၢ်လီၤမုၢ်လီၤပှီၢ်သ့ၣ်တဖၣ် တၢ်ဟးဂီၤအီၤသ့ၣ်တဖၣ်, ဒီးပကဒုးအိၣ်ထီၣ် ကစၢ်ယွၤအဘီအမုၢ်လၢဟီၣ်ခိၣ်ဝဲအံၤန့ၣ် မ့ၢ်တၢ်ဟ့ၣ်ဘါလၢဟါရတီၢ်နာ်ခဲန့ၣ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.